သုတၢ်မၤအထီၣ်ခရံာ်တၢ်အိၣ်ဖှိၣ် လဲၤဒီးရၤလီၤသးသူၣ်သစီ တၢ်မုၢ်လၢ်တဖၣ် ကမူဝဲဆူညါ မၤသးပှၢ်ပှၢ်ဒီးလဲၤဆူညါ မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး ထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ် လၢအမ့ၢ်ဝဲဒၣ် ပဝဲပှၤကညီဘျၢထံခဝ့ၡၢၣ် 120 ဘျီတဘျီ ကမျၢၢ်တၢ်အိၣ်ဖှိၣ် လၢအလီၢ်ဖဲဝ့ၢ်ပသံၣ် အဝဲန့ၣ်ပှၤကညီဘျၢထံခဝ့ၡၢၣ်အတၢ်တိာ်ထူ လၢအစံးဝဲဒၣ်ထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ်အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဟီၣ်ခိၣ်မ့ၢ်ကဒံကဒါ, တၢ်ပၢတၢ်ပြးသ့ၣ်တဖၣ်မ့ၢ်ကဒံကဒါ, ထံဂ့ၢ်ကီၢ်ဂ့ၢ်တၢ်ဖံးတၢ်အီၣ်မၤအီၣ်သ့ၣ်တဖၣ်မ့ၢ်ကဒံကဒါဘၣ်ဆၣ်က့အီၤန့ၣ်ဒီး, ပဝဲပှၤကညီဘျၢထံခဝ့ၡၢၣ် ပပာ်လီၤတၢ်ဂ့ၢ်မိၢ်ပှၢ် လၢပကဘၣ်ထိၣ်ဟူးထိၣ်ဂဲၤထီၣ်က့ၤတၢ်သးခုကစီၣ်အဃိသတးဒီး, ပစံးဘျုးက့ၤနၤလီၤ. အကတီၢ်ဒီးနၣ်ရံၣ် ပကမၤလိသကိး ကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ထိၣ်ဟူးထိၣ်ဂဲၤက့ၤတၢ်သးခုကစီၣ်အဝဲအံၤန့ၣ်န့ၣ် ခဝ့ၡၢၣ်ပာ်လီၤတဂၤန့ၣ်ပှၤ လံာ်စီဆှံအဆၢဆၢန့ၣ်, လံာ်စီဆှံအဆၢန့ၣ် ခဝ့ၡၢၣ်ပာ်လီၤန့ၢ်ပှၤ လွံၢ်ဆၢ, တၢတဆၢန့ၣ်န့ၣ် မ့ၢ်ဝဲဒၣ်ဖဲဖံလံးပံးလီၤ. ဖံလံးပံးအဆၢဒိၣ် 1, အဝဲအံၤန့ၣ်န့ၣ် ဖံလံးပံးအဆၢဒိၣ် 1 အဆၢဖိ 12 န့ၣ် စံးဝဲဒၣ်, ပုၢ်သ့ၣ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါ လၢတၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤစၢၤ တၢ်သးခုကစီၣ်လံန့ၣ်လီၤ. ဖဲဖံလံးပံးအဆၢဒိၣ် 1 ညါပှဲၤန့ၣ် စီၤပီလူးတဲဒၣ်လၢ တၢ်လၢအမၤအသးဒီးအီၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်တံာ်မုၢ်တံာ်တာ်ဘၣ်ဆၣ်က့န့ၣ်ဒီး အဝဲအိၣ်မူဝဲလၢတၢ်သးခုကစီၣ်အဂီၢ်အဃိသတးန့ၣ်ဒီး ဖံလံးပံးအဆၢဒိၣ် 1 အဆၢဖိ 7 အကတၢၢ်န့ၣ်န့ၣ် ဒီးမၤဂၢၢ်မၤကျၢၤတၢ်သးခုကစီၣ်လီၤ. တၢ်လၢအမၤအသးဒီး လၢယဘၣ်တၢ်စၢဃာ် လၢယကတိၤပူၤဖျဲးတၢ် ဒီးမၤဂၢၢ်မၤကျၢၤတၢ်သးခုကစီၣ် အဃိသတးန့ၣ်ဒီး အဝဲအတၢ်အိၣ်မူန့ၣ်န့ၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ်က့န့ၣ်ဒီး ကွၢ်ဆၢၣ်မဲာ်ဝဲဒၣ်လၢတၢ်ကမၤဂၢၢ်မၤကျၢၤတၢ်သးခုကစီၣ်, ဒီးဖဲအဆၢဖိ 12 န့ၣ်တဲဒၣ်လၢ တၢ်မၤစၢၤတၢ်သးခုကစီၣ်, ဒီးလၢအဆၢဖိ 14 အံၤန့ၣ်စံးဝဲဒၣ်လၢ ဒီပုၢ်ဝဲၢ်အါတက့ၢ်အတၢ်စူၢ်တၢ်နာ်ဆူၣ်ထီၣ် လၢယတၢ်စၢဃာ်အဃိ, အခီပညီန့ၣ် စီၤပီလူးစံၣ်တဲၤတဲလီၤတၢ်ဒီးလီၤဘၣ်လၢဃိာ်ညါပူၤ, ဒီးဒီပုၢ်ဒီဝဲၢ်စၢန့ၣ်န့ၣ် အဝဲအတၢ်စူၢ်တၢ်နာ်တစှၤလီၤဘၣ်. မ့မ့ၢ်တခီဆူၣ်ထီၣ်အါထီၣ်ဝဲအဃိသတးဒီး အဝဲတဲဒၣ်လၢ ဒီပုၢ်ဝဲၢ်အါတက့ၢ် လၢကစၢ်အပူၤအတၢ်နာ်ဆူၣ်ထီၣ် လၢယတၢ်စၢဃာ်အဃိသတးဒီး တပျံၤဘၣ်တၢ်ဒီးစံၣ်တဲၤတဲလီၤတၢ်အကလုၢ်ကထါ လၢအသးခူတလ့ၢ်, အသးခူတလ့ၢ်လီၤ. ဒီးအဝဲတဲကဒီးဝဲဒၣ်လၢအဆၢဖိ 19 န့ၣ် စံးဝဲဒၣ်လၢ ယ့ၣ်ၡူးခရံာ်အသးမၤစၢၤတၢ်သတးဒီး တၢ်မၤအသးအံၤ, အခီပညီန့ၣ် တၢ်အိၣ်မူအတၢ်မၤအသးန့ၣ် ကဲထီၣ်က့ၤလၢတၢ်အုၣ်က့ၤခီၣ်က့ၤယၤအဂီၢ်အံၤန့ၣ်လီၤ. အဃိသတးဒီးစီၤပီလူးအတၢ်အိၣ်မူ တၢ်လၢအမၤသးဒီးအီၤသ့ၣ်တဖၣ်အံၤန့ၣ် မ့ၢ်ဒ်သိးဒီးကမၤဂၢၢ်မၤကျၢၤတၢ်သးခုကစီၣ်, ကမၤစၢၤတၢ်သးခုကစီၣ်, ဒီပုၢ်ဝဲၢ်သ့ၣ်တဖၣ်အတၢ်စူၢ်တၢ်နာ်ကဆူၣ်ထီၣ်အဂီၢ်, ဒီးမ့ၢ်လၢအဝဲဒၣ် ကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤအဂီၢ်အံၤန့ၣ်လီၤ. လၢတၢ်န့ၣ်အဃိသတးဒီး လၢဘၣ်ဃးဒီးစီၤပီလူးအတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤဝဲန့ၣ်န့ၣ် ပကမၤလိသကိးတၢ်ဂ့ၢ်မိၢ်ပှၢ်, မၤသးဒီးယၤဒ်လဲၣ်ဂ့ၤ, သးခုကစီၣ်ထိၣ်ဂဲၤက့ၤန့ၣ်လီၤ. မုၢ်မဆါတနံၤအံၤ တၢ်မၤအသးဒီးပှၤအိၣ်အကလုာ်ကလုာ်မျိုးမျိုးလီၤ. တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်နးတၢ်ဖှီၣ်, တၢ်ဖံးအီၣ်မၤအီၣ် တၢ်ဃ့ၢ်မှံဟးဖျိး တၢ်လီၤမုၢ်လီၤဖး တၢ်ဆူးတၢ်ဆါ တၢ်သံတၢ်ပှၢ်သ့ၣ်တဖၣ်အိၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး လၢတၢ်ကွၢ်ဆၢၣ်မဲာ်ခဲလၢာ်အပူၤန့ၣ်န့ၣ် မၤသးဒီးယၤဒ်လဲၣ်ဂ့ၤ, သးခုကစီၣ်ပကဘၣ်ထိၣ်ဂဲၤက့ၤန့ၣ်လီၤ. အဝဲန့ၣ်တၢ်မၤလိတၢတမံၤအံၤန့ၣ်န့ၣ် မၤကျၢၤမၤစၢၤ နးအုၣ်ခီၣ် သးခုကစီၣ်လၢပဂီၢ် အခီပညီန့ၣ် လၢတၢ်မၤစၢၤအဂီၢ်, လၢတၢ်မၤကျၢၤအဂီၢ်, လၢတၢ်နးတၢ်ဖှီၣ်အဂီၢ်, အဝဲအံၤန့ၣ် လၢတၢ်ဒိးန့ၢ်ဘၣ်က့ၤ ပကစၢ်သးဘိယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤအဂီၢ်န့ၣ် တၢ်သးခုကစီၣ်အံၤန့ၣ်န့ၣ် ပဘၣ်အိၣ်မူပဝဲဒၣ်အံၤန့ၣ်လီၤ. စီၤပီလူးအတၢ်မၤတၢ်သးခုကစီၣ်အပူၤန့ၣ်န့ၣ် အဝဲဒၣ် ဘၣ်ကွၢ်ဆၢၣ်မဲာ်ဒီးတၢ်အါမံၤလီၤ. အခီပညီန့ၣ်န့ၣ် တၢ်တီၢ်တၢ်ဝ့ၤ, တၢ်လီၤဘၣ်လၢဃိာ်ပူၤ, တၢ်သံအပူၤ, တၢ်ကွံာ်အီၤလၢလၢၢ်ကဘီဟးဂီၤ, ဘၣ်နးဘၣ်ဖှီၣ်လၢဝ့ၢ်ပူၤ, ဘၣ်နးဘၣ်ဖှီၣ်လၢပှၢ်မုၢ်ကနၢ, လၢပီၣ်လဲၣ်ပူၤ, တၢ်သးအုး, တၢ်လီၤဘှံး, တၢ်သၣ်ဝံၤလီၤဒိ, တၢ်သူအသးလၢထံ, ယအိၣ်ဘ့ၣ်ဆ့န့ၣ်လီၤ. အဝဲ 2 ကရံၣ်သူး အဆၢဒိၣ် 11 အဆၢဖိ 23 ပလၢ 28 န့ၣ်န့ၣ် အဝဲပာ်ဖျါထီၣ်ဝဲဒၣ်အတၢ်ကီတၢ်ခဲအိၣ်အါမံၤလီၤ. မ့ၢ်လၢတၢ်ကီတၢ်ခဲအါမံၤဘၣ်ဆၣ်က့အီၤန့ၣ်ဒီး တၢ်သးခုကစီၣ်န့ၣ်မ့ၢ်ဒၣ်လၢပဂီၢ်, ဒီးတၢ်သးခုကစီၣ်န့ၣ်မ့ၢ်ဒၣ်လၢဟီၣ်ခိၣ်ဒီတဘ့ၣ်ညါအဂီၢ်အဃိသတးန့ၣ်ဒီး ပှၤဟီၣ်ခိၣ်ဖိခဲလၢာ်အဂီၢ်အဃိသတး ပဘၣ်အိၣ်မူ ဒီးပဘၣ်ထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ်လီၤ. လၢတၢ်ကွၢ်ဆၢၣ်မဲာ်အပူၤန့ၣ်ဒီး ပသုတသးဟးဂီၤ လီၤဘှံးလီၤတီၤ, ဒီးအခီပညီန့ၣ် ပျၢ်စုပျၢ်ခီၣ်, ဒီးသူၣ်လၢာ်သးလၢာ် သူၣ်ကဒံသးကဒါတဂ့ၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် မၤသကိးသးခုကစီၣ် တၢ်နာ်မုၢ်လၢ်လၢပှဲၤထီၣ်အံၤန့ၣ်လီၤ. အဝဲန့ၣ် ပကဘၣ်မၤသကိး ပဝဲပနီၢ်ကစၢ်ဒၣ်ဝဲစ့ၢ်ကီး ပဘၣ်ဒိးဒၣ် ပဘၣ်မၤဂၢၢ်မၤကျၢၤ မၤဆူၣ်ထီၣ်တၢ်သးခုကစီၣ်အသိးန့ၣ်ဒီး ပဘၣ်မၤသကိးလီၤ. စီၤပီလူးတဲဒၣ်လၢ ယဂီၢ်ယမူမ့ၢ်ခရံာ်, ယသံန့ၣ်မ့ၢ်တၢ်ဘျုးလီၤ. လၢတၢ်သးခုကစီၣ်အပူၤန့ၣ် ပှၤတနီၤနီၤ စီၤပီလူးတဲဒၣ်လၢ ပှၤတနီၤနီၤန့ၣ် စံၣ်တဲၤတဲလီၤတၢ်လၢတၢ်သူၣ်က့ၣ်သးက့ၣ် တၢ်သူၣ်ကါသးကါလီၤ. ဒီပုၢ်ဝဲၢ်အါတက့ၢ်လၢကစၢ်အပူၤ တၢ်နာ်ဆူၣ်ထီၣ်လီၤ. ဘၣ်ဆၣ်က့အီၤန့ၣ်ဒီး ပှၤတနီၤနီၤန့ၣ် အခီပညီန့ၣ် စံၣ်တဲၤတဲလီၤတၢ်သးခုကစီၣ်လၢတၢ်အဲၣ်တၢ်ကွံလီၤ. ပှၤတနီၤနီၤအသးတကဆှီဘၣ် ဆိကမိၣ်ဝဲလၢအဘၣ်တၢ်နာ် အကပာ်ဖှိၣ်တၢ်နးတၢ်ဖှီၣ် ဒီးယဘၣ်စၢဃာ်န့ၣ်လီၤ. အဝဲအဆၢဒိၣ် 1 အဆၢဖိ 16 စံၣ်တဲၤတဲလီၤခရံာ်လၢတၢ်အ့ၣ်လိာ်ဆိးက့လိာ်လီၤ. မ့မ့ၢ်ဒ်န့ၣ်ဒီးမ့ၢ်မနုၤလဲၣ်. ကယဲၢ်အစံၣ်တဲၤတဲလီၤတၢ်ဒ်အံၤဒ်နုၤန့ၣ် လၢတၢ်လီတၢ်ဝ့ၤမ့ၢ်ဂ့ၤ, လၢတၢ်တီတၢ်လိၤမ့ၢ်ဂ့ၤ, ပှၤမ့ၢ်စံၣ်တဲၤတဲလီၤခရံာ်အတၢ်သးခုကစီၣ် ဒီးမ့ၢ်မးယသးခု, ဒီးယသးခုဝဲဒၣ်အံၤန့ၣ်လီၤ. အခီပညီန့ၣ်န့ၣ် လၢပဂီၢ်န့ၣ်န့ၣ် ပှၤတနီၤနီၤအတၢ်စံၣ်တဲၤတဲလီၤတၢ်သးခုကစီၣ်န့ၣ်န့ၣ် ကထံၣ်ထံၣ်ဆံးပှၤ, အခီပညီန့ၣ် ပှၤကလုာ်ပှၤကညီကဲန့ၣ်န့ၣ် ပမၤတၢ်တၢ်သးခုကစီၣ်လၢအခီပညီန့ၣ် ပအိၣ်ဒၣ်လၢဒၣ် ကောက်ရိုးပုံဆောက်တဲ့ခွေး, ပှၤတဲပှၤဒ်န့ၣ်စ့ၢ်အိၣ် အတၢ်တအိၣ်ဧၢ ပှၤတနီၤနီၤန့ၣ် တဲပှၤလၢပတမူထီၣ်ဂဲၤထီၣ်, ပှၤတနီၤနီၤန့ၣ် တဲပှၤလၢ ပတဒိးန့ၢ်သးစီဆှံဘၣ်, ပှၤတနီၤနီၤန့ၣ် တဲပှၤလၢအခီပညီန့ၣ်န့ၣ် ပအိၣ်မူတတုၤထီၣ်ထီၣ်ဘး, ပတၢ်အိၣ်မူအသကဲးပဝးစ့ၢ်န့ၣ်န့ၣ် တတုၤထီၣ်ထီၣ်ဘး, တၢ်သူၣ်ဆူၣ်သးဆူၣ် သူၣ်ဂဲၤသးဂဲၤ တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်တအိၣ်ဒီးပှၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် စီၤပီလူးအံၤန့ၣ် တဲဒၣ်လၢမ့ၢ်မးယသးခုလီၤ. ဒီးယသးခုဝဲဒၣ်အံၤန့ၣ်လီၤ. အဃိသတးန့ၣ် ပှၤကဒုၣ်ဒွဲၣ်ပှၤ, ပှၤကစံးအၢစံးသီပှၤလၢပတၢ်မၤခရံာ်အတၢ်သးခုကစီၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ဝဲဒ်လၢပပာ်လီၤဒၣ်ပသးလၢပကမၤသကိးလီၤ. ပတဒုၣ်ဒွဲၣ်စံးအၢပဲာ်အၢ တဲအၢလိာ်သကိးသးဘၣ်, တဂၤဒီးတဂၤန့ၣ် အဝဲန့ၣ်ကစၢ်ယွၤကစံၣ်ညီၣ်ဒၣ်ဝဲလီၤ. ဒီးလၢပဝဲလၢအမၤသကိးတၢ်သ့ၣ်တဖၣ်အံၤန့ၣ်န့ၣ် ဒူသဝီတၢ်အိၣ်ဖှိၣ် အခီပညီန့ၣ် ဖိဒိၣ်စၢ်လံၤ ဒူၣ်ဖိထၢဖိ ပှၤစိာ်တၢ်သးခုကစီၣ် တၢ်မၢလီၤတၢ်မၤလီၤခဲလၢာ် အဝဲန့ၣ် ပကမၤသကိးတၢ်လၢ သူၣ်တဖျၢၣ်သးဃီသးတဖျၢၣ်ဃီအံၤန့ၣ်လီၤ. တၢ်နီၤဖးသၢမံၤတမံၤအံၤန့ၣ်န့ၣ် သးတဖျၢၣ်ဃီခုကစီၣ် သုတပျံၤဒုၣ်ဒါနးဖှီၣ်အံၤန့ၣ်လီၤ. လၢပမၤတၢ်လၢတၢ်သးခုကစီၣ်အပူၤဝဲန့ၣ်န့ၣ် အခီပညီန့ၣ် ပသုတပျံၤပဒုၣ်ပဒါ တၢ်လၢအကဆီၣ်ဘံၣ်ဆီၣ်ဘၢပှၤတဂ့ၤအံၤန့ၣ်လီၤ. အဝဲန့ၣ်န့ၣ် စီၤပီလူးန့ၣ်တဲဒၣ်လၢ အါန့ၢ်အန့ၣ် စီၤပီလူးစံးဝဲ သုတပျံၤဒုၣ်ဒါတဂ့ၤ, ဒီးသုတပျံၤတၢ်နးတၢ်ဖှီၣ်တဂ့ၤန့ၣ်လီၤ. အဆၢဖိ 28 န့ၣ်စံးဝဲဒၣ်, ဒီးလၢသုတပျံၤတဖုးဘၣ်ဒုၣ်ဒါနီတမံၤဘၣ်ဒီး, တၢ်န့ၣ်မ့ၢ်လၢအဝဲသ့ၣ်အတၢ်ဟးဂီၤအပနီၣ်ဘၣ်ဆၣ်ဒီး သုတၢ်အုၣ်က့ၤခီၣ်က့ၤအပနီၣ်ဒီးအဝဲန့ၣ် မ့ၢ်တၢ်ဟဲလၢယွၤလီၤ. အဃိသတးန့ၣ်န့ၣ်ဒီး လၢပတၢ်စံၣ်တဲၤတဲလီၤတၢ်သးခုကစီၣ်အပူၤန့ၣ် အဝဲန့ၣ်စီၤပီလူးတဲဝဲဒၣ် လိၤလိၤလီၤ. အခီပညီန့ၣ် လၢပှၤတနီၤအဂီၢ်န့ၣ်ဒီး တၢ်ဝဲအံၤန့ၣ်မ့ၢ်ဒၣ်တၢ်ဟးဂီၤအပနီၣ်လီၤ. ဘၣ်ဆၣ်က့အီၤန့ၣ်ဒီး လၢပဝဲပဂီၢ်အံၤန့ၣ်န့ၣ် အဝဲန့ၣ်န့ၣ်မ့ၢ်ဒၣ် တၢ်နာ်တၢ်မုၢ်လၢ် ဒီးတၢ်ဟဲလၢကစၢ်ယွၤ လၢပကမၤသကိးတၢ် လၢတၢ်အဲၣ်တၢ်ကွံသူၣ်တဖျၢၣ်ဃီသးတဖျၢၣ်ဃီအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. မုၢ်မဆါတနံၤ တၢ်ကီတၢ်ခဲ တၢ်တမုာ်တံာ်တာ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပစံးဘျုးနၤလၢပဝဲပှၤကညီဘျၢထံခဝ့ၡၢ ပအိၣ်ဒီးတၢ်တိာ်ထူ လၢပကထိၣ်ဟူးထိၣ်ဂဲၤထီၣ်က့ၤတၢ်သးခုကစီၣ်ဒီးလံာ်စီဆှံအဆၢလၢအသိၣ်လိပှၤန့ၣ်န့ၣ် အဝဲမ့ၢ်ဒၣ်စီၤပီလူးအတၢ်လဲၤခီဖျိလၢမၤက့ၤဒနံၤ အဝဲဒၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမုာ်တံာ်တာ်ဘၣ်လီၤလၢဃိာ်ညါပူၤ ဒီးအတၢ်မၤခဲလၢာ်ခဲဆ့အပူၤန့ၣ်န့ၣ် အဝဲအံၤန့ၣ်မ့ၢ်ဒၣ် တၢ်လၢအဟ့ၣ်ဂံၢ်ဟ့ၣ်ဘါပှၤအဃိသတးန့ၣ်ဒီး ကစၢ်ယွၤဧၢ, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤ, ပဝဲပှၤလၢအစူၢ်က့ၤနာ်က့ၤတၢ်တဂၤဘၣ်တဂၤ မ့ၢ်ပှၤလၢအအိၣ်လၢခိၣ်နၢ်အလီၢ်, လၢတၢ်အိၣ်ဖှိၣ်သရၣ်အလီၢ်, သဲးထီၣ်သးပှၢ်သ့ၣ်တဖၣ်အလီၢ်, ဒီးပဝဲလၢအမ့ၢ်ပှၤပတီၢ်မုၢ်ဖိသ့ၣ်တဖၣ်အလီၢ်, တၢ်ကီတၢ်ခဲတၢ်တမုာ်တံာ်တာ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပစံးဘျုးနၤလီၤ. ပဆၢထၢၣ်လၢသူၣ်တဖျၢၣ်ဃီသးတဖျၢၣ်ဃီလီၤ. ကစၢ်ကဆိၣ်ဂ့ၤဒံးပှၤ, အိၣ်ဒီးပှၤလဲၤတၢ်ဒီးပှၤ ခုကယာ်က့ၤပှၤ ပဃ့သးနၤခဲလၢာ်လၢ ခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်.